Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ပကတဲဘၣ်ဃးဝဲဒၣ် အံၣ်စရ့လးဒီး Iran အတၢ်ဒုးလိာ်သးန့ၣ်လီၤ. အံၣ်စရ့လးကိးဝဲဒၣ် operation ဝဲအံၤလၢ Operation Rising Lion ခ့ယုၢ်ဂဲၤဆၢထၢၣ်လံ. မ့မ့ၢ်ဝဲဒၣ် Iran တခီန့ၣ် ကိးဝဲဒၣ်အတၢ်ဒုးဝဲအံၤအမံၤလၢ Operation Promise 3 တၢ်အၢၣ်လီၤသၢ, အခီပညီဒ်လဲၣ်အီၤဒ်န့ၣ် တသ့ၣ်ညါဘၣ်. မ့မ့ၢ်ဝဲဒၣ်လၢ အံၣ်စရ့လးကိးဝဲဒၣ်တၢ်ဒုးဝဲဒၣ်လၢ Operation Rising Lion န့ၣ် အခီပညီန့ၣ် ကရှဲပၠးဝဲဒၣ်သုဖဲလၢပတဲဝဲဒၣ်တၢ်မၤသးခဲအံၤသ့ၣ်တဖၣ် မ့ၢ်ဝံၤဝဲဒၣ်န့ၣ်လီၤ. ဒီး တၢ်ဒုးတၢ်ယၤလၢ Iran ဒီးအံၣ်စရ့လးအဘၢၣ်စၢၤဝဲအံၤန့ၣ် တမ့ၢ်တၢ်ဒုးလၢအကဲထီၣ်ဝဲဒၣ်လၢအပူၤကွံာ် Friday ဘၣ်. Iran လၢအမ့ၢ်ဝဲဒၣ် မီၤစိရိၤပၢဆူးပၢစိးတၢ် ဒီးအဲၣ်ဒိးဒုးအိၣ်ထီၣ်န့ၢ်ဆူၣ်ဝဲဒၣ် အံၣ်စလၢ်ထံကီၢ်အတၢ်သိၣ်တၢ်သီတၢ်ဘျၢဝဲအံၤန့ၣ် မၤအၢမၤနးဝဲဒၣ်ပှၤထံဖိကီၢ်ဖိသ့ၣ်တဖၣ် တလီၤဆီန့ၢ်ဒံး မင်းအောင်လှိုင် တလီၤဆီန့ၢ်ဒံး နေဝင်း သိန်းစိန် လၢကီၢ်ပယီၤသ့ၣ်တဖၣ်န့ၣ်ဘၣ်. ဒီးပှၤအၢပှၤသီတဖုလၢ Iran ဝဲအံၤန့ၣ် ဟံးန့ၢ်ဝံၤဝဲဒၣ်တၢ်စိတၢ်ကမီၤန့ၣ် အိၣ်ဝဲဒၣ် 46 နံၣ်လံ. ဒီးတၢ် 46 နံၣ်အတီၢ်ပူၤဝဲအံၤန့ၣ် အဝဲသ့ၣ်အတၢ်ပညိၣ်မ့ၢ်ဝဲဒၣ်လၢ ကသူၣ်ထီၣ်ဝဲဒၣ်တၢ်စုကဝဲၤအအၢအသီလၢအမ့ၢ်ဒၣ် nuclear လၢကမၤဟးဂီၤဝဲဒၣ်ကီၢ်အံၣ်စရ့လးအဂီၢ်န့ၣ်လီၤ. ဒီးစးထီၣ်ဝဲဒၣ်တၢ်ဖံးတၢ်မၤဝဲအံၤန့ၣ် တချုးလၢ 2009 လံၤလံၤဒံးဘၣ်. ဒီးအံၣ်စရ့လးတဝဲန့ၣ် မၤဟးဂီၤဝဲဒၣ် Iran အတၢ်ဖျဲးလၢကျဲတဘျုးဘျီ, မၤသံဝဲဒၣ် ပှၤစဲအ့ဖိသ့ၣ်တဖၣ်မ့ၢ်ဂ့ၤ, ဒီးမၤဟးဂီၤဝဲဒၣ် program သ့ၣ်တဖၣ်လၢ cyber attack မ့ၢ်ဂ့ၤ, ဒီးတၢ်လၢအမၤဝဲဒၣ်သ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲဒၣ်. အံၣ်စရ့လးတဝဲန့ၣ် ဘၣ်ဒုးဝဲဒၣ်ဒီးဒုၣ်ဒါသ့ၣ်တဖၣ်တပယူာ်ဃီ လၢအမ့ၢ်ဒၣ် Houthi လၢ Yemen, Hamas လၢ Gaza, Hezbollah လၢအအိၣ်ဝဲဒၣ်လၢ Lebanon တပၤ, ဒီး Iran ဝဲန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢဆီၣ်ထွဲဝဲဒၣ် ပှၤအၢပှၤသီသ့ၣ်တဖၣ်ခဲလၢာ်လၢကထီဒါဝဲဒၣ်အံၣ်စရ့လးန့ၣ်လီၤ. ဘၣ်ဆၣ်ဒီးအံၣ်စရ့လးဝဲအံၤန့ၣ် သုမ့ၢ်ကနၣ်ဝဲဒၣ်အံၤ video တခါလၢအပူၤကွံာ်လၢယပာ်ထီၣ်မၤကတနံၤန့ၣ် သုကသ့ၣ်ညါဝဲဒၣ် အဒုၣ်ဒါသ့ၣ်တဖၣ်ဟဲဒုးဝဲဒၣ်တဘျီတဘျီန့ၣ် တမ့ၢ်ဝဲဒၣ်တဖုဘၣ်. အတၢ်ကတၢၢ်န့ၣ် ခံဖုတုၤလၢယဲၢ်ဖု, စံးတၢ်န့ၣ် ထံကီၢ်ခံဘ့ၣ်တုၤလၢယဲၢ်ဘ့ၣ် ဒုးဝဲဒၣ်အံၣ်စရ့လးထံကီၢ်လီၤ. ဘၣ်ဆၣ်ဒီးအံၣ်စရ့လးမၤနၢၤဝဲဒၣ်တၢ်ထီဘိလၢယွၤအလၤကပီၤအဂီၢ်လီၤ. ဘၣ်မနုၤဃိလဲၣ်, အံၣ်စရ့လးမ့ၢ်ဝဲဒၣ် ယွၤပှၤဃုထၢ, ဒီးတၢ်ဝဲအံၤန့ၣ် ပတနာ်ဒၣ်ဝဲန့ၣ်တသ့ဘၣ် ခီဖျိလၢတၢ်အုၣ်ကီၤသ့ၣ်တဖၣ်အိၣ်ဝဲဒၣ်ပှဲၤမဲာ်အဃိန့ၣ်လီၤ. ဒီးခဲအံၤန့ၣ် ယကတဲဝဲဒၣ်လၢတၢ်ကဲထီၣ်သးတနံၤညါအံၤ, မ့ၢ်ဝံၤဒီးယကလဲၤဝဲဒၣ်လၢ ဘၣ်မနုၤဃိလၢအံၣ်စရ့လးအကိတိာ်ကဘၣ်ကိးဝဲဒၣ် အတၢ်ဒုးဝဲဒၣ်လၢ Operation Rising Lion လဲၣ်န့ၣ်, ဒီးပကကွၢ်ဝဲဒၣ် လံာ်လွံၢ်မိၤၡ့အဆၢဒိၣ် 23 ဒီး 10 ဖဲန့ၣ်ဒီး နကထံၣ်ဘၣ်ဝဲဒၣ် ဘၣ်မနုၤဃိလၢ ပကြၢးဆီၣ်ထွဲဒၣ်အံၣ်စရ့လးန့ၣ်လီၤ. ကဲတၢ်အိၣ်သးခဲအံၤဒ်န့ၣ် တၢ်ဒုးတၢ်ယၤဒၣ်ဝဲန့ၣ် စဲးမၤဝဲဒၣ်အသးဒ်လီၤ. တၢ်စံးဝဲဒၣ် Iran ဒၣ်ဝဲန့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် ပိတ်ကွံာ်ဝဲဒၣ် internet လၢ Iran ထံလီၢ်ကီၢ်ပူၤတၢ်လီၢ်တနီၤဒၣ်ဝဲ, ဒီးစံးဝဲဒၣ်လၢအဝဲသ့ၣ်ဘၣ်ယိၣ်ဝဲဒၣ်လၢထံဂုၤကီၢ်ဂၤ cyber attack နီၤ, တၢ်ကဒုးဝဲဒၣ်လၢလီၢ်ကျိၤအဃိန့ၣ် ပိတ်ကွံာ်ဝဲဒၣ်နီၤ. ဒ်န့ၣ်အသိးန့ၣ် ပှၤကမျၢၢ်လၢအအိၣ်ဝဲဒၣ်လၢ Tehran လၢအမ့ၢ်ဝဲဒၣ် Iran ဝ့ၢ်ခိၣ်သ့ၣ်တဖၣ်န့ၣ်နီၤ, ဒ်အမဲရကၤကီၢ်ခိၣ် Donald Trump ဟ့ၣ်ပလီၢ်ဝဲဒၣ်အသိးန့ၣ်နီၤ, အဝဲသ့ၣ်ဟးထီၣ်ကွံာ်ဝဲဒၣ်လၢ Tehran ဒီးသုးယံၤထီၣ်ဝဲဒၣ်အသးလၢဝ့ၢ်ခိၣ်ဝဲန့ၣ်န့ၣ်လီၤ. ဒီးမဟါကတနံၤန့ၣ် သုကထံၣ်ဘၣ်ဝဲဒၣ်လၢ အံၣ်စရ့လးအမျိာ်သၣ်ဒၣ်ဝဲန့ၣ်နီၤ လီၤတဲာ်ဝဲဒၣ် ဘၣ်ဝဲဒၣ်လၢ Iran အ TV station နီၤ, ဒီး Iran ပှၤတၢ်ကစီၣ်တဂၤကတိၤလီၤတၢ်န့ၣ်နီၤ တဲဝဲဒၣ်ဘၣ်ဃးလၢအံၣ်စရ့လးဒုးဝဲဒၣ်အဂ့ၢ် ဒီးဆိၣ်ဃီၣ်ဝဲဒၣ်အံၣ်စရ့လး ဘၣ်ဆၣ်ဒီး ဖဲလၢ live video အပူၤလီၤန့ၣ်နီၤ မျိာ်သၣ်လီၤတဲာ်ဝဲဒၣ်တထံၣ်န့ၣ် အဝဲဘၣ်ဂဲၤထၢၣ်ဃ့ၢ်ဖုသံပျီၢ်သံဝဲဒၣ်နီၤ. ဒီး Iran သ့ၣ်တဖၣ်န့ၣ် တဲဒၣ်လၢအံၣ်စရ့လးပညိၣ်ဝဲဒၣ်ပှၤထံဖိကီၢ်ဖိ ဘၣ်ဆၣ်ဒီးအံၣ်စရ့လးတဲဒၣ် အဝဲသ့ၣ်ပညိၣ်ဝဲဒၣ်ထဲလီၤလၢ တၢ်လီၢ်တၢ်ကျဲလၢအဘၣ်ထွဲဝဲဒၣ်ဒီး Iran revolution နီၤ ပှၤပၢတၢ်အၢသီတဖုအံၤအတၢ်လီၢ်တၢ်ကျဲ ဒီးဘၣ်ဃး nuclear တၢ်လီၢ်သ့ၣ်တဖၣ်မ့ၢ်ဂ့ၤနီၤ. ဒီးတၢ်စံးဝဲဒၣ် တဲဒၣ်လၢ TV station တဖျၢၣ်အံၤန့ၣ် တမ့ၢ်ထဲအ broadcast လီၤဝဲဒၣ် TV စ့ၢ်ကီးဘၣ်. မ့ၢ်ဝဲဒၣ်တၢ်လီၢ်တတီၤလၢ အဝဲသ့ၣ်ဆဲးကျိးဆဲးကျၢလိာ်ဝဲဒၣ်သးဒီးခးလီၤဝဲဒၣ်တၢ်ကလုၢ်မ့ၢ်ဒၣ်ဝဲၤလီၢ်ခိၣ်သ့ၣ်တခါဝဲဒၣ်အဃိန့ၣ် အံၣ်စရ့လးဝဲန့ၣ်နီၤ မၤဟးဂီၤကွံာ်ဝဲဒၣ်န့ၣ်လီၤ. ဒီး Iran တဝဲန့ၣ်နီၤ အဝဲသ့ၣ်တဲဝဲဒၣ် အံၣ်စရ့လးတဝဲန့ၣ်နီၤ ကဘၣ်တူၢ်ဝဲဒၣ်တၢ်လၢအမၤဝဲဒၣ် ဒီးခးဆၢဝဲဒၣ်စ့ၢ်ကီးလီၤနီၤ. အဝဲအံၤန့ၣ်ပှဲၤထီၣ်ဝဲဒၣ် 4 သီလၢထံကီၢ်ခံဘ့ၣ်န့ၣ် ခးလိာ်သးလၢမျိာ်သၣ်ဖး မဟါကတနံၤဒၣ်ဝဲန့ၣ် အံၣ်စရ့လးဆှၢလီၤဝဲဒၣ်အကဘီယူၤသ့ၣ်တဖၣ်လၢ Iran အထံကီၢ်ကလံၤပျီဒီး အံၣ်စရ့လးတဲဒၣ်လၢ အဝဲသ့ၣ်ဒိၣ်စိဝဲဒၣ်နီၤ, စံးဒၣ်န့ၣ် control ဝဲဒၣ်ကလံၤပျီန့ၣ် Iran တခီတဲဝဲဒၣ်လၢအခးလီၤတဲာ်ဝဲဒၣ် အံၣ်စရ့လးအကဘီယူၤလွံၢ်ဘ့ၣ်ဒီးဖီၣ်န့ၢ်ဝဲဒၣ် အံၣ်စရ့လးအ pilot တဂၤနီၤ, ပှၤနီၣ်ကဘီယူၤတဂၤ, မ့ၢ်တုၤလဲၣ်တမ့ၢ်တုၤလဲၣ်အီၤဒ်န့ၣ် ပတသ့ၣ်ညါဘၣ်, ပှၤနီၤဒ်တဲဒၣ်လၢ Iran တအိၣ်ဝဲဒၣ်ဒီးတၢ်စုကဝဲၤတၢ်သ့တၢ်ဘၣ်လၢ ကခးလီၤတဲာ်ဝဲဒၣ် အံၣ်စရ့လးအကဘီယူၤဒၣ်လဲာ်ဘၣ်နီၤ. ဒီး Iran ဝဲန့ၣ်နီၤ စဲးခးလီၤဝဲဒၣ်မနုၤသးလၢ အံၣ်စရ့လးအထံကီၢ်အခၢၣ်သး, ဒီး Iran န့ၣ် အဝဲသ့ၣ်ခးလီၤဝဲဒၣ်မနုၤသးန့ၣ် အဝဲသ့ၣ်တခဲဝဲဒၣ်လၢကလီၤတဲာ်ဖဲလဲၣ်ဘၣ်. အဝဲသ့ၣ်ပညိၣ်ဝဲဒၣ်တၢ်လီၢ်တၢ်ကျဲလၢပှၤကမျၢၢ်အိၣ်အလီၢ်နီၤ. မ့မ့ၢ်အံၣ်စရ့လးတခီန့ၣ် အဝဲသ့ၣ် target ဝဲဒၣ်နီၤ, ပညိၣ်ဝဲဒၣ်တၢ်လီၢ်တတီၤလၢကမ့ၢ်ဝဲဒၣ် သုးတၢ်လီၢ်သ့ၣ်တဖၣ်လီၤနီၤ. အဃိန့ၣ် Iran ခးလီၤဝဲဒၣ်မနုၤသးသ့ၣ်တဖၣ်နီၤ လၢဖးဖီမုၢ်နီၤ 1 နၣ်ရံၣ် 33 မံးနံးသ့ၣ် ဖဲန့ၣ်ဒၣ်ဝဲ အံၣ်စရ့လးဝဲန့ၣ်နီၤ ဖီၣ်န့ၢ်ဝဲဒၣ်လၢမနုၤသးဟဲနုာ်လီၤနီၤ, ဟဲတတုၤဒံးဘၣ်န့ၣ် အဝဲသ့ၣ်ဖီၣ်န့ၢ်ပာ်စၢၤ ဒီးခးသဲးဖးကွံာ်ဝဲဒၣ်နီၤ, သးသီၣ်ဝဲဒၣ်သထြူဝဲဒၣ်လၢ အံၣ်စရ့လးအမူပျီပူၤဒၣ်ဝဲနီၤ, ဒ်န့ၣ်အသိး siren သ့ၣ်တဖၣ် တၢ်ဟ့ၣ်ပလီၢ်ဝဲဒၣ်နီၤ, siren တၢ်သီၣ်ဝဲဒၣ်လၢအံၣ်စရ့လးကီၢ်ပူၤန့ၣ်လီၤနီၤ. ဒီး Iran ခးလီၤဝဲဒၣ်မနုၤသးန့ၣ် အဖျၢၣ် 10 နီၤ, အပူၤကွံာ်န့ၣ် ခးဝဲဒၣ်လၢအဖျၢၣ်လၢအကယၤကယၤနီၤ, လီၤဂာ်လၢတဘျီညါတၢ်စှၤလီၤစှၤလီၤနီၤ, ခးဝဲဒၣ်အဖျၢၣ် 10 ညါ. မနုၤသးသ့ၣ်တဖၣ်န့ၣ် ဒီပုၢ်ဝဲၢ် တမ့ၢ်ကလီကလးဘၣ်, တၢ်သ့ၣ်တဖၣ်န့ၣ် အဘၣ်ဝဲဒၣ်ဟံးတၢၣ်တဘျီန့ၣ် ဟံးတၢၣ်လီၤပီၢ်ဒီဖျၢၣ်စးမ့ၢ်နီၤ. ဘၣ်မနုၤဃိလဲၣ်နီၤ, မနုၤသးသ့ၣ်တဖၣ်အံၤန့ၣ် အဃၢဝဲဒၣ် 17,000 kilogram, 17,000 kilogram န့ၣ် မ့မ့ၢ်လၢအ pound န့ၣ် ကမ့ၢ်ဒၣ် 37,478 pound ညါန့ၣ်လီၤနီၤ. ဒီး တၢ်စံးဝဲဒၣ်နီၤ, အံၣ်စရ့လးထံလီၢ်ကီၢ်ပူၤ ပှၤမၤသံမ့ၣ်အူဖိမ့ၢ်ဂ့ၤ, ပှၤလၢအမၤစၢၤတၢ်သ့ၣ်တဖၣ်မ့ၢ်န့ၣ် အဝဲသ့ၣ်သလၣ်လီၤဝဲဒၣ်အသးလၢကီၢ်အံၣ်စရ့လးဒီတဘ့ၣ်ညါ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ ဘၣ်အိၣ်ကဒုဝဲဒၣ်နီၤ လၢတၢ်ပူၤလၢတၢ်ဖီလာ်ဒၣ်ဝဲလၢဒ်သိး မ့ၣ်ပိၢ်ဒီးသုတလီၤတဲာ်ဘၣ်ဝဲဒၣ်အီၤတဂ့ၤနီၤ. ဘၣ်ဆၣ်ဒီးနီၤ တၢ်သံတၢ်ပှၢ်အိၣ်ဝဲဒၣ်ခံခီယၢ်ပၤ, တၢ်စံးဝဲဒၣ်လၢနီၤ အံၣ်စရ့လးတပၤဝဲအံၤန့ၣ်နီၤ ပှၤသံဝဲန့ၣ်နီၤ ကအိၣ်ဝဲဒၣ်လၢ 24 ဂၤဒၣ်ဝဲ, ဘၣ်ဒိဘၣ်ထံးန့ၣ်နီၤ ကအိၣ်ဝဲဒၣ်လၢအဂၤ 300 သ့ၣ်ထဲန့ၣ်ဒၣ်ဝဲ. မ့မ့ၢ်ဝဲဒၣ်လၢ Iran တခီန့ၣ် ပှၤသံဝဲဒၣ်န့ၣ်လၢ 220 ဂၤလံ, ဒီးဘၣ်ဒိဒ်န့ၣ် အိၣ်ဝဲဒၣ်ဖးအါညါဒၣ်ဝဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ ပှၤလၢအရ့ဒိၣ်တဂၤန့ၣ် ပာ်ဃုာ်စ့ၢ်ကီးဝဲဒၣ်လၢအမ့ၢ်ဒၣ် Donald Trump နီၤ. အပူၤကွံာ်တနံၤလၢ Monday တဝဲန့ၣ် Donald Trump လဲၤထီၣ်ဝဲဒၣ် G7 တၢ်အိၣ်ဖှိၣ်လၢ Canada တဝဲနီၤ. G7 န့ၣ်ကဲဝဲဒၣ်မနုၤလဲၣ်နီၤ, G7 န့ၣ်မ့ၢ်ဝဲဒၣ်ဘီမုၢ်သ့ၣ်တဖၣ်လၢ အမ့ၢ်ဝဲဒၣ် Canada, France, Germany, Italy, Japan, UK ဒီး US နီၤ. ထံကီၢ်နွံဘ့ၣ်ဝဲအံၤန့ၣ် ပာ်ဖှိၣ်သကိးသး ဒီးမၤသကိးဝဲဒၣ်တၢ်လၢမုၢ်ကျိၤဝဲၤကွာ်ဒီးထံကီၢ်တၢ်ဒိၣ်ထီၣ်လဲၤထီၣ်အဂီၢ်ဒၣ်ဝဲနီၤ. ဒီး Donald Trump လဲၤထီၣ်ဝဲဒၣ်တၢ်အိၣ်ဖှိၣ်ဘၣ်ဆၣ်ဒီးလီၤဂာ်လၢအခံကိၢ်အူဝဲဒၣ် ခီဖျိလၢ မုၢ်ထီၣ်တၢ်ခၢၣ်သးတၢ်မၤသးနီၤ တၢ်ဒုးတၢ်ယၤဖးဒိၣ်လၢ Iran ဒီးအံၣ်စရ့လးအဘၢၣ်စၢၤဝဲအံၤ အဃိသတးန့ၣ် အဝဲဟဲက့ၤကရီဝဲဒၣ်နီၤ. ဒီး Donald Trump ဟးထီၣ်ဝံၤအလီၢ်ခံန့ၣ် Ukraine အကီၢ်ခိၣ် Volodymyr Zelensky ဒီး NATO အ chief နီၤ အခိၣ်ဒိၣ်လၢအမ့ၢ်ဒၣ် Mark Rutte နီၤ ဟဲတုၤဝဲဒၣ်လၢ G7 အဝဲသ့ၣ်ခံဂၤဟဲတုၤစဲးခံဝဲဒၣ်. ဒီးတၢ်စံးဝဲဒၣ်နီၤ နီၢ်ကီၢ်န့ၣ် Zelensky တဝဲန့ၣ် တိာ်ပာ်ဝဲဒၣ်လၢကဟဲထံၣ်လိာ်ဝဲဒၣ်သးလၢ အဝဲန့ၣ် Donald Trump တဝဲလၢ G7 ဖဲန့ၣ်, ဘၣ်ဆၣ်ဒီး Donald Trump က့ၤတလၢဝဲဒၣ်နီၤ, ဒီးတၢ်ဆၢတဲာ်သ့ၣ်တဖၣ်န့ၣ်နီၤ တၢ်လၢအမၤကဲထီၣ်လဲၤထီၣ်လိၣ်ထီၣ်ဒုးတအိၣ်ဘၣ်. နာ်က့သ့ၣ် Zelensky တဲဝဲဒၣ်နီၤ အဝဲ ready ဝဲဒၣ်လၢက negotiate ဝဲဒၣ် ကတဲသကိးဝဲဒၣ် အဝဲန့ၣ် peace နီၤ တၢ်မုာ်တၢ်ခုၣ်တၢ်ပတုာ်ဝဲဒၣ်တၢ်ခါနီၤ nationwide ceasefire နီၤ NCA နီၤ အဃိသတးန့ၣ် ပှၤကညီပျုၤလၢ NCA လဲၤစံၣ်ဖဲလဲၣ်ထံၣ်လၢၤဘၣ်. အဝဲန့ၣ် Zelensky ကမၤ NCA က့ၤထံၣ်ဧါနီၤ. ဘျီဒ်န့ၣ်နီၤ တဲဝဲဒၣ်လၢအမ့ၢ်ဝဲဒၣ်တၢ်လၢအရ့ဒိၣ်ဒိၣ်မးနီၤ, ဘၣ်ဆၣ်ဒီးအဝဲသ့ၣ်လိၣ်ဘၣ်ဝဲဒၣ် pressure တၢ်ဆီၣ်သနံးဝဲဒၣ် Vladimir Putin တဝဲန့ၣ်လီၤနီၤ. ဒီးဖဲအံၤန့ၣ်နီၤ ပစဲးကွၢ်ကဒီးဝဲဒၣ်နီၤ ကီၢ်ခိၣ် Donald Trump တဲဝဲဒၣ်မနုၤလဲၣ် ဘၣ်ဃးဝဲဒၣ်လၢ Iran ဒီး အဝဲန့ၣ် အံၣ်စရ့လးတၢ်ဒုးဝဲအံၤ, ဒီးတနံၤညါအံၤတဝဲန့ၣ် Donald Trump အိၣ်ဝဲဒၣ်ဒီးတၢ်အိၣ်ဖှိၣ်အရ့ဒိၣ်နီၤ လၢအကိးဝဲဒၣ်လၢ Situation Room နီၤ ကဘၣ်လဲၤနုာ်ဝဲဒၣ်လၢ Situation Room န့ၣ် ဒ်သိးတၢ်မ့ၢ်ကဲထီၣ်ဝဲဒၣ်ဂ့ၢ်ဂီၢ်အူဒီးအသ့ၣ်အိၣ်ဖှိၣ်ဝဲဒၣ်, ဒီးဖဲအံၤန့ၣ် Donald Trump ကထံၣ်လိာ်သးလၢသုးခိၣ်ကျၢၢ်သ့ၣ်တဖၣ်မ့ၢ်ဂ့ၤ ဒီးပှၤလၢအကဲဝဲဒၣ်ထံကီၢ်တၢ်ဘံၣ်တၢ်ဘၢအဝဲန့ၣ် အခိၣ်ဒိၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တချုးဒ်လၢအဝဲထံၣ်လိာ်သကိးသးဒီးအပှၤသုးခိၣ်သုးနၢ်န့ၣ် အဝဲကတိၤသကိးတၢ်ဒီး အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu ဒၣ်ဝဲန့ၣ်လီၤ. ဒီးအဝဲကသ့ၣ်ကတိၤသကိးဝဲဒၣ်မနုၤလဲၣ်အီၤဒ်န့ၣ် ပတသ့ၣ်ညါဝဲဒၣ်ဒံးဘၣ်နီၤ. ဒ်လဲၣ်အံၤသ့ၣ်န့ၣ် Donald Trump တဲဝဲဒၣ်လၢ Iran ကီၢ်ခိၣ်ဒိၣ်စိ Ayatollah Ali Khamenei နီၤ အိၣ်ခူသူၣ်တၢ်လီၢ်န့ၣ် တဲဒၣ်လၢအသ့ၣ်ညါနီၤ. မ့ၢ်သပှၢ်တၢၢ်တမ့ၢ် ပတပှၢ်တၢၢ်ဒ်ပတသ့ၣ်ညါဘၣ်နာ်က့ Donald Trump တဲဒၣ်လၢအသ့ၣ်ညါဝဲဒၣ် Ayatollah Ali Khamenei အိၣ်ခူသူၣ်ဝဲဒၣ်အလီၢ် နာ်က့တဲဒၣ်လၢအတမၤသံဝဲဒၣ်ဒံးဘၣ်နီၤ. ဒီးဖဲန့ၣ်န့ၣ်နီၤ အဝဲအဲၣ်ဒိးဝဲဒၣ် Donald Trump တဲဝဲဒၣ်လၢအဝဲအဲၣ်ဒိးဝဲဒၣ်လၢ Iran အပှၤပၢဆူၣ်ပၢစိးတၢ်သ့ၣ်တဖၣ်န့ၣ် ကဘၣ်ပာ်လီၤတၢ်စုကဝဲၤနီၤ ကဘၣ် surrender ဝဲဒၣ်ခဲလၢာ်နီၤ. ဒ်န့ၣ်အသိးန့ၣ်နီၤ အဝဲမၢစ့ၢ်ကီးဝဲဒၣ် ပှၤထံဖိကီၢ်ဖိလၢအအိၣ်ဝဲဒၣ်လၢ Tehran လၢအမ့ၢ်ဝဲဒၣ် Iran ဝ့ၢ်ခိၣ်တဝဲန့ၣ်နီၤ ကဟးထီၣ်ကွံာ်ဝဲဒၣ်လၢ Tehran နီၤ. မ့ၢ်အဲၣ်ဒိးစံးဝဲဒၣ်လၢတၢ်ဒုးကဆူၣ်လီၤ မ့ၢ်အဲၣ်ဒိးစံးဝဲဒၣ်လၢအဝဲန့ၣ် အမဲရကၤကလဲၤပျၢ်လီၤဝဲဒၣ်ကဘီယူၤလီၤ ပတသ့ၣ်ညါဘၣ်နီၤ. နာ်က့မၢဝဲဒၣ်တၢ်ပှၤကမျၢၢ်ဟးထီၣ်ကွံာ် ဒီးပှၤကမျၢၢ်လၢ Tehran သ့ၣ်တဖၣ်န့ၣ်နီၤ ဟးထီၣ်ကွံာ်ဝဲဒၣ်နီၤ ဒီးတၢ်စံးဝဲဒၣ်ကျဲပူၤန့ၣ် traffic နီၤ ကျဲကသံၣ်မးနီၤ ပှၤဃ့ၢ်ဟးထီၣ်ဝဲဒၣ်နီၤ. ဒီး Tehran လၢအမ့ၢ်ဒၣ် Iran ဝ့ၢ်ခိၣ်န့ၣ် ပှၤကမျၢၢ်အိၣ်ဝဲဒၣ် ခွံဖီယဲၢ်ကကွဲၢ်ညါ တစှၤဘၣ် ခွံဖီယဲၢ်ကကွဲၢ်ညါန့ၣ်လီၤ. ဒီး Donald Trump တဲဝဲဒၣ်လၢ Iran တဝဲန့ၣ်နီၤ အတၢ်ဆၢကတီၢ်တစဲးခံဒံးဘၣ်. မ့ၢ်အဲၣ်ဒိး ပာ်လီၤဝဲဒၣ်တၢ်စုကဝဲၤ ဒီးမ့ၢ်အဲၣ်ဒိးကတိၤဝဲဒၣ်တၢ်မုာ်တၢ်ခုၣ်န့ၣ် တၢ်ဆၢကတီၢ်အိၣ်ဒံး. ဘၣ်ဆၣ်ဒီးတဲဒၣ်လၢအမ့ၢ်တမၤဝဲဒၣ်ဟီဒ်န့ၣ်နီၤ တၢ်ကကဲထီၣ်ဝဲဒၣ် မနုၤလဲၣ်အီၤဒ်န့ၣ် ပတသ့ၣ်ညါဘၣ်. ဘၣ်မနုၤဃိလဲၣ် အမဲရကၤ ပဒိၣ်ပပှၢ်နီၤဒ်န့ၣ် တအဲၣ်ဒိးဝဲဒၣ်လၢအမဲရကၤနုာ်လီၤဒုးဝဲဒၣ် အံၣ်စရ့လးအတၢ်ဒုးဘၣ်နီၤ. တအဲၣ်ဒိးဝဲဒၣ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီးအမဲရကၤဘၣ်. ဘၣ်မနုၤဃိလဲၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ် အမဲရကၤမ့ၢ်နုာ်လီၤတၢ်ဒုးအီၤဒ်န့ၣ်နီၤ တၢ်လၢာ်ဘူၣ်လၢာ်စ့ၤနီၤ ကအိၣ်ဝဲဒၣ်စ့ၢ်ကီးလီၤနီၤ. ဘၣ်ဆၣ်ဒီးထံကီၢ်နီၤဒ်န့ၣ်နီၤ ဒီးပှၤကမျၢၢ်နီၤဒ်န့ၣ်နီၤ တဲဒၣ်လၢ အမဲရကၤကြၢးဒုးစၢၤဝဲဒၣ်အံၣ်စရ့လး ဘၣ်မနုၤဃိလဲၣ် အံၣ်စရ့လးဒုးတၢ်ဝဲအံၤန့ၣ် တမ့ၢ်လၢအံၣ်စရ့လးထံကီၢ်တဘ့ၣ်အဂီၢ်ဘၣ်. မ့ၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်အဂီၢ် ခီဖျိလၢ Iran မ့ၢ်ဝဲဒၣ် ထံကီၢ်တဘ့ၣ်လၢသးဟ့ဝဲဒၣ်အမဲရကၤ ဒီးသးလီသူၣ်ထီၣ်ဝဲဒၣ် မျိာ်သၣ်သ့ၣ်တဖၣ်အံၤ လၢကမၤသအုးသပှီၤဝဲဒၣ်တၢ် ဒီးတၢ်လၢအကူၣ်ထီၣ်ဖးလီၤန့ၣ် ဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်သ့. အဃိသတးန့ၣ် ပှၤလၢအပဲာ်ထံနီၤဖးတၢ်နီၤဟီဒ်န့ၣ် တဲဝဲဒၣ်လၢအမဲရကၤတဝဲန့ၣ် ကြၢးနုာ်လီၤဝဲဒၣ်တၢ်ဒုးဝဲအံၤ ခီဖျိလၢ အံၣ်စရ့လးမၤညီန့ၢ်ဝဲဒၣ်အီၤလံနီၤ, တမ့ၢ်ဝဲဒၣ်လၢတၢ်ခွဲးတၢ်ယာ်ဒ်ကဟဲဒၣ်ခံဘျီဘၣ်. အဃိသတးန့ၣ် ဒီပုၢ်ဝဲၢ်ဆိကမိၣ်ဒ်လဲၣ်နီၤ, တၢ်ဒုးဝဲအံၤန့ၣ် မ့ၢ်ကဲထီၣ်န့ၣ်နီၤ, ကပတုာ်ညီညီဧါ, မ့တမ့ၢ်ကစဲးလဲၤသးဖးယံာ်ဧါ, နကွၢ်လၢ Gaza ဒၣ်ဝဲန့ၣ်နီၤ, ပှဲၤ 2023 နီၤ, ခဲအံၤန့ၣ် 2025 လံ တပတုာ်ဒံးဘၣ်. အဃိသတးန့ၣ် မ့ၢ်စးထီၣ်ဂၤဒီးလၢ Iran အီၤဒ်န့ၣ် ကလဲၤဆံးယံာ်လဲၣ်န့ၣ် ပတသ့ၣ်ညါဘၣ်. ဒ်လဲၣ်ဂ့ၤသ့ၣ်န့ၣ် Iran မ့ၢ်ဒၣ်ထံကီၢ်တဘ့ၣ်လၢအလီၤပျံၤဒီး အပှၤကမျၢၢ်သ့ၣ်တဖၣ်ဒၣ်လဲာ်န့ၣ်နီၤ, အိၣ်မူဝဲဒၣ်လၢတၢ်ပၢဆူၣ်ပၢစိးအဖီလာ်တမုာ်ဘၣ်. ဒီးနမ့ၢ်အဲၣ်ဒိးသ့ၣ်ညါန့ၣ် နထိၣ်သတြီၤဝဲဒၣ် Iran ဒီးကီၢ်ပယီၤန့ၣ် တကမၣ်ဘၣ်. ဒီးမ့ၢ်ဘၣ်တဲန့ၣ် Iran န့ၣ် ဃံးဒိၣ်ကဲးဒံး ဘၣ်မနုၤဃိလဲၣ် ပိာ်မုၣ်သ့ၣ်တဖၣ်န့ၣ် တၢ်ခွဲးတၢ်ယာ်တအိၣ်နီတမံၤဘၣ်. ကဘၣ်ကူကၤတၢ်ဘံၣ်ဘံၣ်ဘၢဘၢလီၤ. တၢ်ခွဲးတၢ်ယာ်လၢတၢ်ဖံးတၢ်မၤ, တၢ်ခွဲးတၢ်ယာ်လၢတၢ်ကူၣ်ဘၣ်ကူၣ်သ့, တၢ်ခွဲးတၢ်ယာ်လၢ အဝဲန့ၣ်ပိာ်မုၣ် rights မတၤဒုးမးတအိၣ်ဘၣ်. ဒီးထံဖိကီၢ်ဖိသ့ၣ်တဖၣ်ဘၣ်အိၣ်မူဝဲဒၣ်လၢ မီၤစိရိၤသ့ၣ်တဖၣ်တၢ်ပၢဆူၣ်ပၢစိးဖီလာ်. အဃိန့ၣ် ဘၣ်ဃးဝဲဒၣ်လၢအံၣ်စရ့လးစးထီၣ်ဝဲဒၣ်တၢ်ဒုးဝဲအံၤန့ၣ် လီၤဆီဒၣ်တၢ်ပှၤ Iran ထံဖိကီၢ်ဖိလၢအတုၤဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲသ့ၣ် support ဝဲဒၣ်အံၣ်စရ့လးနီၤ, အဝဲသ့ၣ်တဲဒၣ်တၢ်ဘျုးလီၤ IDF နီၤ, အဝဲန့ၣ်အဲၣ်ဒိးဝဲဒၣ်လၢအံၣ်စရ့လးကမၤလီၤပှီၢ်ကွံာ်ဝဲဒၣ် Ayatollah Khamenei ဒီး ပှၤလၢအပၢဆူၣ်ပၢစိးတၢ်သ့ၣ်တဖၣ်အံၤ ဒီးအဝဲသ့ၣ်အဲၣ်ဒိးသူၣ်ထီၣ်က့ၤဝဲဒၣ်အထံကီၢ်လၢ အလဲၤထီၣ်လဲၤထီလၢပှၤကိးဂၤအိၣ်ဝဲဒၣ်ဒီးတၢ်ခွဲးတၢ်ယာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤသးသ့ၣ်တဖၣ် လၢ ကိၢ်ကိၢ်လၢၤလၢၤလၢအကဲထီၣ်ဝဲဒၣ်ခဲအံၤန့ၣ်လီၤ. ဒီးခဲအံၤန့ၣ် ယကတဲပၠးဝဲဒၣ်သုလၢ လံာ်လွံၢ်မိၤၡ့ လၢအဘၣ်ဃးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဒီသဒၢဝဲဒၣ်ဒ်လဲၣ်. ဒ်န့ၣ်အသိးန့ၣ် ဘၣ်ဃးစ့ၢ်ကီးဝဲဒၣ်ဒီး Operation Rising Lion အခီပညီ အခီၣ်ထံးခီၣ်ဘိအဂ့ၢ်အကျိၤန့ၣ်လီၤ. အဃိသတးန့ၣ် စဲးကွၢ်ဝဲဒၣ် video ဝဲတက့ၢ်. ဒီပုၢ်ဝဲၢ် တၢ်လၢယကတဲပၠးသုခဲအံၤန့ၣ် မ့ၢ်ဝဲဒၣ်တၢ်ရ့ဒိၣ်လၢ နကနၢ်ပၢၢ်ဝဲဒၣ် Operation Rising Lion ဝဲအံၤန့ၣ် အခီပညီဒီးအခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်တၢ်အိၣ်ဟဲထီၣ်ဝဲဒၣ်လၢလံာ်စီဆှံပူၤန့ၣ်လီၤ. ဒီး နမ့ၢ်ကွၢ်ဝဲဒၣ်လၢလံာ်လွံၢ်မိၤၡ့အဆၢဒိၣ် 23 ဖဲန့ၣ်န့ၣ် နကထံၣ်ဘၣ်ဝဲဒၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤအခီၣ်ထံးခီၣ်ဘိန့ၣ်လီၤ. ဒီးယတဖးဝဲဒၣ်ဒီတဆၢဘၣ်, ယကတဲဝဲဒၣ်လၢသုနၢ်ပၢၢ်ညီအဂီၢ်. ဒီးဖဲလၢလံာ်လွံၢ်မိၤၡ့ဝဲအံၤ တၢ်မၤသးလီၤဆီဒၣ်တၢ်လၢယကတဲဝဲဒၣ်တခါအံၤန့ၣ် ကဲထီၣ်ဝဲဒၣ်ဖဲလၢပှၤအံၣ်စရ့လးဖိသ့ၣ်တဖၣ် ဟးထီၣ်ဝဲဒၣ်လၢအဲၤကူပတူးနီၤ Egypt နီၤ, ဘျီဒ်န့ၣ် ဟဲက့ၤဝဲဒၣ်လၢကီၢ်တၢ်စံးပာ်ဒၣ်ဝဲနီၤ, ဒီးအဝဲသ့ၣ်ဟဲက့ၤဝဲဒၣ်လၢကျဲတဆီဆီန့ၣ်နီၤ, ဘၣ်ဟးတရံးဝ့ၤဝီၤဝဲဒၣ်ဖးယံာ်က့ညါနီၤ, ဒီးတၢ်ဝဲအံၤန့ၣ် နကသ့ၣ်ညါဝဲဒၣ်လၢအမ့ၢ်ဝဲဒၣ်နီၤ, ပှၤအံၣ်စရ့လးဖိတၢ်ဟးဝ့ၤဝီၤလၢပှၤမုၣ်ကနၢအနံၣ် 40 မ့ၢ်ဧါနီၤ, ဒီးတၢ်ကဲထီၣ်သးဝဲအံၤန့ၣ် မ့ၢ်ဝဲဒၣ်ဖဲလၢ တချုးလၢစီၤမိၤၡ့သံဒံးဘၣ်နီၤ, စီၤမိၤၡ့ဘူးကသံနီၤ, ဒီး မ့ၢ်ဝဲဒၣ်ဖဲလၢအဝဲသ့ၣ်ဟဲက့ၤအိၣ်ဝဲဒၣ်လၢ မိၤအါအတၢ်ပၢၤခိၣ်န့ၣ်လီၤ. ဒီးကီၢ်မိၤအါန့ၣ် အိၣ်သပှၢ်တၢၢ်လီၤနီၤ. မုၢ်မဆါတနံၤညါအံၤ တၢ်လီၢ်တၢ်ကျဲလၢ မိၤအါန့ၣ်နီၤ, တၢ်လီၢ်ဝဲအံၤန့ၣ်မ့ၢ်ဝဲဒၣ်လၢ ထံကီၢ်လၢအမံၤမ့ၢ်ဒၣ် Jordan နီၤ, Jordan ထံကီၢ်လၢအအိၣ်သဃဲၤဝဲဒၣ်ဒီးကီၢ်အံၣ်စရ့လးလီၤ. အကလံၤထံးတဝဲနီၤ, အိၣ်ဝဲဒၣ်လၢထံကျိယၤဒ့ၣ်အမုၢ်ထီၣ်တဝဲနီၤ. ပှၤအံၣ်စရ့လးဖိနီၤ, ဟံၣ်ဒူၣ်ဃီထၢသ့ၣ်တဖၣ်ဂီၤမုၢ်ဂီၤပၤနီၤ, လၢအအိၣ်ဟးထီၣ်ဝဲဒၣ်လၢအဲၤကူပတူး, ဟဲက့ၤဝဲဒၣ်ဒီးအကျီပနၢ်နီၤ, အကသ့ၣ်ယီၤနီၤ, ဒီးဟဲက့ၤကၠီၣ်ဒီး တၢ်စုလီၢ်ခီၣ်ခိၣ်ကယဲၢ်တၢ်လၢအအိၣ်ဒီးအသ့ၣ်တဖၣ်နီၤ, ဒီးအကုၢ်အပှၤမဲာ်တဲးလဲးအသိသ့ၣ်တဖၣ်ဒီး အဝဲသ့ၣ်ဟဲက့ၤကျဲဖးယံာ်က့ညါနီၤ, ဒီးအဝဲသ့ၣ်ဟဲက့ၤတုၤဝဲဒၣ်လၢ မိၤအါတၢ်လီၢ်ဖဲန့ၣ်နီၤ, ဖဲန့ၣ်န့ၣ် အဝဲသ့ၣ်မၤနၢၤန့ၢ်ဝဲဒၣ်စီၤပၤခံဂၤလၢကျဲလံနီၤ, ဒီးဟဲက့ၤသူၣ်လီၤဝဲဒၣ်သးလၢကီၢ်မိၤအါအတၢ်ပၢၤခိၣ်နီၤ, plain မ့ၢ်နီၤ, တၢ်ပၢၤခိၣ်ဖဲန့ၣ် ဘၣ်မနုၤဃိလဲၣ် အဝဲသ့ၣ်အနီၣ်ဂံၢ်အါမ့ၢ်ဧါနီၤ, ဒီးအိၣ်ဝဲဒၣ်လၢတၢ်ပျီပူၤတၢ်ပၢၤခိၣ်ဒ်န့ၣ်ဒၣ်ဝဲနီၤ, ဖဲန့ၣ်တဝဲန့ၣ် မိၤအါစီၤပၤလၢအမံၤမ့ၢ်ဒၣ် Balak နီၤ, BALAK နီၤ, Balak နကကိးလၢ Balak ဧါ Balak ဧါနီၤ, လၢလံာ်စီဆှံန့ၣ် ကွဲးဝဲဒၣ်လၢစီၤပံလးနီၤ, စီၤပံလးနီၤ ကွဲးဝဲဒၣ်ဒ်န့ၣ်, ဒ်န့ၣ်န့ၣ်နီၤ, မိၤအါစီၤပၤတဂၤန့ၣ်နီၤ အဝဲကွၢ်လီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်နီၤ, ဘျီန့ၣ် အတၢ်အိၣ်ဝဲဒၣ်ဂီၤမုၢ်ဂီၤပၤနီၤ, အဃိသတးန့ၣ် မ့ၢ်အပျံၤဘၣ်ဝဲက့ ဘျီအ jealous ဝဲက့နီၤ, အဃိသတးန့ၣ်နီၤ အဝဲကိးထီၣ်ဝဲဒၣ်ပှၤလုၢ်တၢ်အဒိၣ် လၢအမံၤဝဲဒၣ် Balaam နီၤ, ကိးထီၣ်ဝဲဒၣ်စီၤ Balaam နီၤ, Balaam တဝဲလၢကလဲၤလုၢ်ထီၣ်တၢ် လၢကဆိးအၢဝဲဒၣ် ပှၤတဒူၣ်အံၤန့ၣ်လီၤနီၤ. ဒီးဖဲန့ၣ်န့ၣ် နဘၣ်နၢ်ပၢၢ်ဝဲဒၣ်စိၤဆၢကတီၢ်ဖဲန့ၣ်န့ၣ် တၢ်ဘူၣ်တၢ်ဘါအိၣ်ဝဲဒၣ်ကလုာ်မျိုးမျိုးလၢအသူဝဲဒၣ်ပှၤလုၢ်တၢ်အဒိၣ်လီၤနီၤ. ဒီးအဝဲသ့ၣ်အိၣ်စ့ၢ်ကီးဝဲဒၣ်ပှၤလုၢ်တၢ်အဒိၣ် အတမ့ၢ်ပှၤယူဒၤဖိဘၣ်နီၤ, အမ့ၢ်ဒၣ် ပှၤမိၤအါကလုာ်ဖိလီၤနီၤ. ဒီးဖဲန့ၣ်န့ၣ် ပှၤလုၢ်တၢ်အဒိၣ်တဝဲန့ၣ်နီၤ လဲၤမူၤလီၤဝဲဒၣ်နီၤ ဂီၤဖံးနီၤ, စံးတၢ်န့ၣ် ကျီၢ်အဖါနီၤ နွံဒု, ဒီးအဝဲန့ၣ်သိဖါနွံဒုတဝဲနီၤ, ဒီးလုၢ်ထီၣ်ဝဲဒၣ်ကျီၢ်ဖါတဒု ဒီးလုၢ်ထီၣ်ဝဲဒၣ်သိဖါတဒု, ဖဲန့ၣ်ဝံၤန့ၣ်နီၤ အဝဲတဲပၠးဝဲဒၣ်မိၤအါစီၤပၤနီၤ, ခဲအံၤန့ၣ် ယကလဲၤတၢ်ဒ်သိး ယကလဲၤသဂၢၢ်ဒီးကစၢ်ယွၤဘၣ်သ့ၣ်သ့ၣ် ကဟဲကတိၤတၢ်ဒီးယၤ, ဘၣ်မနုၤဃိဖဲလၢအဝဲလုၢ်ထီၣ်တၢ်အခါန့ၣ်နီၤ လီၤဂာ်လၢအသးတဝဲန့ၣ် ကလဲၤခီဝဲဒၣ်လၢပကတဲတၢ်လဲၣ် တၢ်ထံၣ်ဆူညါတခါကန့ၣ်ဧါနီၤ, ဘျီဒ်န့ၣ် ဒ်သိးအကထံၣ်ဝဲဒၣ် ကစၢ်ယွၤကတိၤတၢ်ဒီးအီၤ မ့တမ့ၢ်ကလူဧါနီၤ, ကဲဒၣ်ကန့ၣ်အပိာ်စၢ်မ့ၢ်နီၤ, ဒီးဖဲန့ၣ်န့ၣ်နီၤ စီၤပၤလးတဝဲန့ၣ်နီၤ ဖဲလၢအဝဲလဲၤတၢ်န့ၣ်နီၤ ကစၢ်ယွၤဟဲသဂၢၢ်ဝဲဒၣ်အီၤနီၤ, ဒီးဖဲန့ၣ်န့ၣ်နီၤ အဝဲန့ၣ်ကစၢ်ယွၤမၢဝဲဒၣ်က့ၤတဲပၠးဝဲဒၣ်နီၤ မိၤအါစီၤပၤဒ်အံၤနီၤ, လၢအရၤန့ၣ် စီၤပၤလၢဆှၢယၤနီၤ, မိၤအါစီၤပၤလၢကစၢၢ်လၢမုၢ်ထီၣ်တခီ ဟဲစိာ်အၢယၤကိာ်လၢယဂီၢ် ဒီးဟဲစိာ်ဃီၤအံၣ်စရ့လးတက့ၢ်နီၤ, အဝဲတဲဒၣ်လၢအဝဲအံၤ မိၤအါစီၤပၤပျဲလီၤယၤနီၤ, မိၤအါစီၤပၤလၢအအိၣ်ဝဲဒၣ်လၢမုၢ်ထီၣ်တခီ လၢကစၢၢ်ကျါန့ၣ် မၢဝဲဒၣ် ယလဲၤစိာ်အၢဝဲဒၣ်စီၤယၤကိာ်အဟံၣ်ဖိဃီဖိလၢအမ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤလီၤနီၤ. ဘျီဖဲန့ၣ်န့ၣ်နီၤ ကစၢ်ယွၤတဲဝဲဒၣ်လၢနီၤ okay ဒီးက့ၤဒီးတဲပၠးဝဲဒၣ်နီၤ တဲပၠးကဒါက့ၤဒၣ်စီၤပၤဒ်အံၤဒီးဖဲန့ၣ်န့ၣ်နီၤ အဝဲကဟဲက့ၤကဒါက့ၤဝဲဒၣ်နီၤ, ဘျီဒ်န့ၣ်နီၤ တဲဝဲဒၣ်ဒ်အံၤနီၤ, ပှၤလၢယွၤတစိာ်အၢန့ၣ် ယကစိာ်အၢအီၤဒ်လဲၣ်နီၤ. ပှၤဒ်န့ၣ်နီၤ ကစၢ်ယွၤတအဲၣ်လီၤဘၣ်ကစိာ်အၢအီၤဘၣ်နီၤ, ဒီးပှၤလၢယွၤတစိာ်ဃီၤန့ၣ် ယကစိာ်ဃီၤအီၤဒ်လဲၣ်နီၤ. ကစၢ်ယွၤတအဲၣ်ဒိးပှၤစိာ်အၢစိာ်ဃီၤဝဲဒၣ်ပှၤအံၣ်စရ့လးဖိဘၣ်. အဂ့ၢ်ဒ်အံၤ, လၢလၢၢ်ခိၣ်လ့ခိၣ်ယထံၣ်ဘၣ်အီၤ, ဒီးလၢတၢ်စိခိၣ်ယကွၢ်လီၤအီၤနီၤ. အဝဲကွၢ်လီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ဖျါနာ်က့ ကစၢ်ယွၤတအဲၣ်လၢအဆိၣ်အၢဝဲဒၣ်ဘၣ်နီၤ. စံးဝဲဒၣ်, ကွၢ်ကွၢ်, ပှၤဂီၢ်မုၢ်ကအိၣ်ဝဲတကလုာ်ဒၣ်, ဒီးတၢ်တဂံၢ်ဘၣ်အီၤလၢပှၤကလုာ်အကျါ အကျါဘၣ်. မ့ၢ်မတၤကဂံၢ်ယၤကအိၣ်အကမူၣ်, ဒီးအံၣ်စရ့လးလွံၢ်ပူတပူအတၢ်ဂ့ၢ်လဲၣ်. မ်ယကသံဒ်ပှၤတီပှၤလိၤသံအသိးတက့ၢ်. မ်ယကတၢၢ်န့ၣ်မၤအသးဒ်အဝဲဒၣ်အသိးတက့ၢ်နီၤ. အဃိန့ၣ် စီၤပၤလၢဟဲက့ၤတဲပၠးဝဲဒၣ် မိၤအးစီၤပၤ တၢ်လၢကစၢ်ယွၤဒုးတဲဝဲဒၣ်အီၤ. ဖဲန့ၣ်န့ၣ်နီၤ မိၤအးစီၤပၤတဲအီၤ, ယမၢနလဲၤဆိၣ်အၢပှၤတဒူၣ်အံၤနီၤ, နတဆိၣ်အၢဘၣ်မဲာ်ညါန့ၣ်နီၤ နဟဲက့ၤတဲယၤလၢနီၤ ပှၤတဒူၣ်အံၤန့ၣ် ကစၢ်ယွၤအိၣ်ဒီးအီၤ ပှၤတဒူၣ်အံၤန့ၣ် နဆိၣ်အၢန့ၢ်ဘၣ် ဆိၣ်ဃီန့ၢ်ဘၣ်နီၤ, ပှၤတဒူၣ်အံၤန့ၣ်နီၤ မ့ၢ်ဝဲဒၣ်ပှၤတကလုာ်လၢယွၤဃုထၢအီၤနီၤ, မုၢ်ကန့ၣ်စံးဝဲဒၣ်လၢပှၤဂီၢ်မုၢ်ကအိၣ်ဝဲဒၣ်တကလုာ်, ဒီးတၢ်တဂ့ၤအီၤဘၣ်လၢပှၤကလုာ်ဂၤအကျါဘၣ်. စံးတၢ်န့ၣ် ပှၤဒူၣ်အံၤန့ၣ်နီၤ ပှၤလီၤဆီနီၤ, ကစၢ်ယွၤတဂ့ၤအီၤလၢပှၤကျါဘၣ်နီၤ, ကစၢ်ယွၤဃုထၢဝဲဒၣ်အီၤနီၤ. ဖဲန့ၣ်မိၤအးစီၤပၤန့ၣ် အပှ့ၤထီၣ်ဒၣ်နီၤ, န့ၣ်မၢလီၤကဒီးခံဝီတဝီနီၤ, တဲဒၣ် လဲၤကဒီး လဲၤလုၢ်ထီၣ်ကဒီးကျီၢ်ဒီးသိနီၤ, နီၤဒ်န့ၣ်နီၤ ဆိၣ်အၢကဒီးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤနီၤ, ဒီး ဖဲအံၤန့ၣ်နီၤ, ဖဲအံၤန့ၣ်နီၤ အဝဲပှၤလုၢ်တၢ်ဒိၣ်ဘၤလးတဂၤန့ၣ် ဟဲက့ၤဝဲဒၣ်နီၤ, ဒီးက့ၤက့ၤဝဲဆူအအိၣ်ဒီးကွၢ်ကွၢ်, အိၣ်ဆၢထၢၣ်ဝဲလၢတၢ်လုၢ်မ့ၣ်အူအဃၢၤ, ဒီးမိၤအးပဒိၣ်တဖၣ်အိၣ်ဒီးအဝဲအီၤလီၤနီၤ. စီၤပၤန့ၣ်ဆၢထၢၣ်ဝဲဒၣ်ဒီးအပဒိၣ်ပပှၢ်နီၤ, ပှၤကူၣ်လိတၢ်သ့ၣ်တဖၣ်နီၤ, ဒီးဖဲအံၤန့ၣ်နီၤ အဝဲတဲဝဲဒၣ်နီၤ မိၤအးစီၤပၤနီၤ, စီၤဘၤလးဧၢနီၤ ဒိကနၣ်ဝဲဒၣ်နီၤ, တဲဒၣ် ယွၤတမ့ၢ်ဘၣ်ပှၤကညီလၢအကတိၤတၢ်ကဘျံးကဘျၣ်ဘၣ်နီၤ, ကစၢ်ယွၤတမ့ၢ်ပှၤတဂၤလၢ အကဲဒ်သိးပဝဲသ့ၣ်တဖၣ်ဘၣ်, ပတဲတမျိုးပမၤတမျိုးတမ့ၢ်ဘၣ်. ကစၢ်ယွၤဃုထၢဝဲဒၣ်ပှၤအံၣ်စရ့လးဖိနီၤ, စီၤယၤကိာ်အဟံၣ်ဒူၣ်ဃီထၢနီၤ, အၤဘြၤဟၣ်အဖိလံၤသ့ၣ်တဖၣ်အံၤ ကဘၣ်ကဲဝဲဒၣ်ပှၤဃုထၢအဃိန့ၣ်နီၤ, ကစၢ်ယွၤတမၤကဒံကဒါဘၣ်နီၤ, အဝဲစံးဝဲဒၣ်နီၤ. ဒီးစံးတၢ်နီၤ, ဒီးတမၤဘၣ်ဝဲဘၣ်, ဒီးတမ့ၢ်ဘၣ်ပှၤကညီအဖိခွါလၢကပီၢ်ယၢ်လီၤက့ၤအသးဘၣ်နီၤ. အဃိန့ၣ် ကစၢ်ယွၤမ့ၢ်တဲတၢ်တမံၤန့ၣ် တမ့ၢ်လၢအကက့ၤဒီးဆီတလဲက့ၤဝဲဒၣ်ဘၣ်နီၤ. စံးတၢ်ဒီးတမၤဘၣ်ဝဲဘၣ်, ကတိၤတၢ်ဒီးတမၤဂၢၢ်မၤကျၢၤဘၣ်နီၤ. တၢ်လၢကစၢ်ယွၤန့ၣ် ဒ်အတဲဝဲအသိးန့ၣ်နီၤ, နဆိကမိၣ်လၢအတမၤဝဲဘၣ်နီၤ, အမၤဝဲဒၣ်လီၤနီၤ. ကွၢ်ကွၢ်, ယဒိးန့ၢ်လၢယကဆိၣ်ဂ့ၤတၢ်, ဒီးအဝဲဒၣ်ဆိၣ်ဂ့ၤဝဲ, ဒီးယဘိးကဒါတသ့ဘၣ်နီၤ. စံးတၢ်န့ၣ် ကစၢ်ယွၤဆိၣ်ဂ့ၤတ့ၢ်လံပှၤတဒူၣ်အံၤန့ၣ်, တဒူၣ်အံၤန့ၣ်, ကစၢ်ယွၤဒၣ်ဝဲန့ၣ်နီၤ ဘိးကဒါက့ၤဝဲဒၣ်တသ့ဘၣ်နီၤ, တကွၢ်ဘၣ်တၢ်အၢလၢယၤကိာ်အပူၤဘၣ်, ဒီးတထံၣ်ဘၣ်တၢ်မၤအၢလၢအံၣ်စရ့လးအပူၤဘၣ်, ယွၤအကစၢ်အိၣ်ဒီးအီၤနီၤ. ကစၢ်ယွၤတထံၣ်ဝဲဒၣ်တၢ်အၢဘၣ်နီၤ. စံးတၢ်န့ၣ်နီၤ, ပှၤအံၣ်စရ့လးဖိတဝဲန့ၣ်နီၤ, မ့ၢ်မၤဝဲဒၣ်တၢ်လၢတဘၣ်ယွၤအသးန့ၣ် ကစၢ်ယွၤကစံၣ်ညီၣ်ဝဲဒၣ်လီၤ. ဘၣ်ဆၣ်ဒီးကစၢ်ယွၤတပျဲဝဲဒၣ်ပှၤကမၤဟးဂီၤ, ကစၢ်ယွၤတပျဲဝဲဒၣ်ပှၤလၢကဆိၣ်အၢဝဲဒၣ်ပှၤအံၣ်စရ့လးဖိဘၣ်နီၤ. ဒီးတၢ်ကိးပသူထီၣ်ဘၣ်ဃးဒီးစီၤပၤအိၣ်လၢအကျါ, ယွၤဒုးဟးထီၣ်ကွံာ်အီၤလၢအဲၤကူပတူးအပူၤ, အိၣ်ဒီးအဂံၢ်အဘါဒ်တၢ်ဖးအသိးလီၤ. မ့ၢ်မးတၢ်ဟိတၢ်ယီၤလၢအကဘၣ်ယၤကိာ်တအိၣ်ဘၣ်နီၤ. ကစၢ်ယွၤဒုးဟးထီၣ်လၢအဲၤကူပတူးလၢအအိၣ်ဝဲဒၣ်ဒီးသုးမုၢ်လၢအဆူၣ်ကတၢၢ်အစုပူၤဒၣ်လဲာ် ဒီးပှၤသ့ၣ်တဖၣ်အံၤန့ၣ် အဂံၢ်ဆူၣ်ဘါဆူၣ်ဝဲဒၣ်နီၤ. ဖဲအံၤန့ၣ်တဲဒၣ်လၢတၢ်ဖးနီၤ, ဒ်တၢ်ဖးအသိးနီၤ. ဒီးတၢ်အူတၢ်သမူတၢ်လၢအကဘၣ်အံၣ်စရ့လးတအိၣ်ဘၣ်နီၤ. သ့ၣ်ညါဝဲဒၣ်နီၤ, နမ့ၢ်အူတၢ်သမူတၢ်ဒၣ်လဲာ်န့ၣ် တဘၣ်ပှၤတဒူၣ်အံၤဘၣ်, ကစၢ်ယွၤဆိၣ်ဂ့ၤဝဲဒၣ်အီၤနီၤ. ဖဲအကတီၢ်ဘၣ်န့ၣ် ပှၤကစံးလၢယၤကိာ်အဂ့ၢ် ဒီးအံၣ်စရ့လးအဂ့ၢ်န့ၣ် ယွၤမၤတၢ်အံၤမ့ၢ်ဒ်လဲၣ်နီၤ. မ့ၢ်ဧါ, ကစၢ်ယွၤမၤဝဲဒၣ်တၢ်ဝဲအံၤ, ကစၢ်ယွၤအဲၣ်ဒိးဝဲဒၣ်လၢ ပှၤသုတဆိၣ်အၢဝဲဒၣ်ပှၤအံၣ်စရ့လးဖိတဂ့ၤနီၤ. ကွၢ်ကွၢ်, ပှၤဂီၢ်မုၢ်ဂဲၤဆၢထၢၣ်ဒ်ခ့ယုၢ်မိၢ်အသိး, ဒီးဒ်ခ့ယုၢ်အဒူအသိးန့ၣ် ကပာ်ဂဲၤဆၢထၢၣ်အသးလီၤ. တချုးအအီၣ်ဒံးဘၣ်တၢ်ဂုၢ်န့ၣ်, ဒီးတချုးအအီဒံးဘၣ်တၢ်န့ၣ် မၤသံအီၤဒီးအသွံၣ်န့ၣ်ဒီးတမံလီၤဘၣ်နီၤ. အဝဲအံၤန့ၣ်မ့ၢ်ဒၣ်လံာ်စီဆှံတဆၢလၢ Operation Rising Lion တဝဲ ဘၣ်ထွဲဝဲဒၣ် ဟဲထီၣ်ဝဲဒၣ်လၢလံာ်စီဆှံတဆၢအပူၤ Operation Rising Lion န့ၣ် ခ့ယုၢ်ဂဲၤဆၢထၢၣ်လံနီၤ. ဖဲအံၤန့ၣ်စံးဒၣ်, ကွၢ်ကွၢ်, ပှၤဂီၢ်မုၢ်ဂဲၤဆၢထၢၣ်ဒ်ခ့ယုၢ်မိၢ်အသိး, ဒီးအံၣ်စရ့လးတဝဲန့ၣ် ဘၣ်တၢ် ပှၤအံၣ်စရ့လးဖိန့ၣ် ဘၣ်တၢ်ဒိလီၤဝဲဒၣ်လၢခ့ယုၢ်နီၤ. ဒီးတၢ်စံးဝဲဒၣ်လၢနီၤ အဆးအီၤတဝဲန့ၣ်နီၤ အမ့ၢ် ပကတဲတၢ်လဲၣ် တမၤသံ တအ့ၣ်ဖှီန့ၢ်ဝဲဒၣ်အဆးအီၤဘၣ်န့ၣ်, ဒီးတမ့ၢ်တမ့ၢ်လၢအယူၢ်လီၤကွံာ်ဒၣ်သွံၣ်ဘၣ်န့ၣ်နီၤ, တမ့ၢ်လၢအကမံလီၤဘၣ်. အခီပညီစံးတၢ်န့ၣ် တၢ်လၢပှၤအံၣ်စရ့လးဖိန့ၣ် အဒုၣ်အဒါဒၣ်ဝဲန့ၣ် ဆိၣ်အၢအီၤတန့ၢ်ဘၣ်. အဒုၣ်အဒါတဝဲန့ၣ် မၤအၢအီၤတန့ၢ်ဘၣ်. ခီဖျိလၢကစၢ်ယွၤအိၣ်ဒီးအီၤ, ကစၢ်ယွၤအိၣ်လၢအပူၤ, ကစၢ်ယွၤဃုထၢဝဲဒၣ်အီၤ ဒီးပှၤအံၣ်စရ့လးဖိန့ၣ် အလီၤဂာ်ဝဲဒၣ် ဒ်သိးခ့ယုၢ်အသိးလီၤ. အဒုၣ်အဒါတဝဲန့ၣ် ကမၤနၢၤဝဲဒၣ်အီၤ, ကအ့ၣ်ဖှီကွံာ်ဝဲဒၣ်, ကအီကွံာ်ဝဲဒၣ်သွံၣ်. အဝဲန့ၣ်မ့ၢ်ဒၣ်တၢ်ကတိၤလၢတၢ်ဒိလီၤဝဲဒၣ် ခီပညီစံး အဝဲကမၤနၢၤဝဲဒၣ် အဒုၣ်အဒါသပှၢ်တၢၢ်လီၤ. အဃိသတးန့ၣ် ပှၤတဂၤအံၤန့ၣ် ဟဲက့ၤတဲပၠးဝဲဒၣ်မိၢ်အစီၤပၤဒီးစံးဝဲဒၣ် ဆိၣ်အၢအီၤ, ဆိၣ်အၢအီၤတဂ့ၤ, ဆိၣ်ဂ့ၤအီၤ, ဆိၣ်ဂ့ၤအီၤတဂ့ၤ. စီၤပ့လးစံးဆၢတၢ်ဒီးစံးဘၣ်စီၤပၤလၢ တၢ်လၢယွၤကတိၤခဲလၢာ် ယဘၣ်မၤန့ၣ် ယစံးဘၣ်နၤတမ့ၢ်ဘၣ်. အဃိသတးန့ၣ် အဝဲဟဲက့ၤတဲပၠးဝဲဒၣ်စီၤပၤ တၢ်ဂ့ၢ်သ့ၣ်တဖၣ်အံၤ, ဒီးစီၤပၤတဂၤအံၤမၢဂၤဒီးဝဲဒၣ်လဲၤဆိၣ်အၢဒ်အံၤ, ဘၣ်ဆၣ်ဒီး အဝဲန့ၣ် ပကတဲဝဲဒၣ်လၢလံာ်စီဆှံ 23, လံာ်လွံၢ်မိၤၡ့ 23တဆၢအံၤလီၤ. လၢခံတဝဲန့ၣ် ဝံဧိၤမီၣ်ဧိၤတဂၤအံၤန့ၣ် အဝဲညိကွံာ်ဝဲဒၣ်တၢ်ဘါတၢ်ဂီၤတၢ်ဖီၣ်, ဒီးကဲထီၣ်က့ၤဒၣ်ပှၤနာ်ဝဲဒၣ်ကစၢ်ယွၤ, ဒီးအဝဲထံၣ်ဝဲဒၣ် ပှၤအံၣ်စရ့လးဖိတဒူၣ်အံၤန့ၣ် မ့ၢ်သပှၢ်တၢၢ်ဝဲဒၣ်ယွၤအပှၤဃုထၢနီၤ. အဃိသတးန့ၣ် ဒီပုၢ်ဝဲၢ် မုၢ်မဆါတနံၤညါအံၤန့ၣ် ပှၤအဲၣ်ဝဲဒၣ်ကစၢ်ယွၤန့ၣ် ထံၣ်လီၤစှၤလီၤဝဲဒၣ်, ပှၤလၢအတသ့ၣ်ညါဝဲဒၣ် လံာ်စီဆှံအတၢ်မ့ၢ်တၢ်တီဘၣ်န့ၣ် ကထီဒါဝဲဒၣ်ပှၤအံၣ်စရ့လးဖိလီၤ. ကကိးထီၣ်ဝဲဒၣ် Free Palestine, Free Iran နီၤ. ဘၣ်ဆၣ်ဒီး နမ့ၢ်ကွၢ်ဝဲဒၣ်လၢလံာ်စီဆှံ ပှၤယူဒၤဖိ ပှၤအံၣ်စရ့လးဖိဝဲအံၤ အတၢ်အိၣ်သူၣ်လီၤသး လၢအနံၣ်လၢအါန့ၢ်ဒံး3000ဒံး, က့ၤတုၤဝဲဒၣ်လၢအနံၣ်5000ထဲန့ၣ်ညါ မ့ၢ်ဘၣ်တဲန့ၣ်, ဒီးဝ့ၢ်ယရူၤၡလ့ၣ်မ့ၢ်တၢ်အုၣ်ကီၤ, လံာ်စီဆှံမ့ၢ်ဝဲဒၣ်တၢ်အုၣ်ကီၤ အဃိသတးန့ၣ် အံၣ်စရ့လးမ့ၢ်ဒၣ်ထံကီၢ်ဆံးဆံးဖိတဘ့ၣ်လၢအိၣ်ဝးတရံးဝဲဒၣ်ဒီး Arab အဘီအမုၢ်, ဒီးပှၤလၢအမ့ၢ်ဝဲဒၣ်ဒုၣ်ဒါသ့ၣ်တဖၣ်လၢအကကွဲၢ်လၢအကယၤ, ဘၣ်ဆၣ်ဒီးကစၢ်ယွၤအိၣ်ဒီးအီၤနီၤ. ဘၣ်မနုၤဃိလၢပှၤသ့ၣ်တဖၣ်အံၤတတူၢ်လိာ်ဝဲဒၣ်ဘၣ်လဲၣ်. တၢ်လၢမုၣ်ကီၤလံၢ်န့ၣ် သူအီၤစ့ၢ်ကီးဝဲဒၣ် ပှၤဟီၣ်ခိၣ်ဖိ လၢကမၤဟးဂီၤဝဲဒၣ်ကစၢ်ယွၤတၢ်အၢၣ်လီၤ, ဘၣ်ဆၣ်ဒီးမၤဟးဂီၤဝဲဒၣ်တန့ၢ်ဘၣ်နီၤ. ဒုၣ်ဒါသ့ၣ်တဖၣ် မ့ၢ်မၤနၢၤဝဲဒၣ်အံၣ်စရ့လးန့ၣ် ကမ့ၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်တလၢထီၣ်ပှဲၤထီၣ်ဘၣ်. အဃိသတးန့ၣ် အံၣ်စရ့လးဝဲန့ၣ် ဒုၣ်ဒါဖဲလဲၣ်တဖုမၤမၤအီၤတနၢၤဘၣ်. ဒီးသုမ့ၢ်ဒိကနၣ်ဒၣ် video လၢအပူၤကွံာ်တခါန့ၣ် နကထံၣ်ဘၣ်ဝဲဒၣ် ဘီမုၢ်ပှဲၤဘ့ၣ်ဟဲထီၣ်ဒုးအီၤလဲၣ်, အဒုၣ်ဒါဟဲထီၣ်ဒုးဝဲဒၣ်လၢ မုၢ်ထီၣ်မုၢ်နုာ်ကလံၤထံးကလံၤစိး ဘၣ်ဆၣ်ဒီး အံၣ်စရ့လးဝဲန့ၣ်နီၤ ဘၣ်တၢ်ကူၣ်သံဝဲဒၣ်အၢအၢသီသီလၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ် Hitler တဝဲန့ၣ် ကမၤသံကွံာ်ဝဲဒၣ်ပှၤယူဒၤဖိခဲလၢာ်လီၤ. ဒီးခံဒၣ်လဲာ်န့ၣ် ပှၤသးဟ့ဝဲဒၣ်ပှၤအံၣ်စရ့လးဖိဒီဒူၣ်, ဘၣ်မနုၤဃိလဲၣ် ပှၤတသ့ၣ်ညါကစၢ်ယွၤလၢၤဘၣ် ဒီပုၢ်ဝဲၢ်, ပှၤတအဲၣ်ကစၢ်ယွၤလၢၤဘၣ်, ပှၤတနာ်လၢလံာ်စီဆှံတၢ်မ့ၢ်တၢ်တီဘၣ်. ဘၣ်ဆၣ်ဒီးလံာ်စီဆှံတၢ်မ့ၢ်တၢ်တီန့ၣ် နနာ်ဂ့ၤတနာ်ဂ့ၤန့ၣ် နဆီတလဲအီၤတသ့ဘၣ်, ကကဲထီၣ်ဝဲဒၣ်တၢ်လီၢ် လၢတၢ်န့ၣ်အဃိန့ၣ် ရ့ဒိၣ်ဝဲဒၣ်လၢပကဃ့ဘါထုကဖၣ်လၢပှၤအံၣ်စရ့လးဖိ ကီၢ်အံၣ်စရ့လးအဂီၢ်, ဒီးပကဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီနီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤ ဘၣ်ဃးဝဲဒၣ်လၢ Iran, အံၣ်စရ့လး မုၢ်ထီၣ်တၢ်ခၢၣ်သး, ပှၤယူဒၤဖိ, ပှၤအံၣ်စရ့လးဖိ, ဒီးအဒုၣ်အဒါသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးခါဆူညါတနံၤန့ၣ် ယကတဲပၠးဝဲဒၣ်သုဘၣ်ဃးဝဲဒၣ်လၢ ပှၤအံၣ်စရ့လးဖိအတၢ်ဟဲလီၤစၢၤ ဒီးပှၤအရၣ်ဖိအတၢ်ဟဲလီၤစၢၤ ဒီးဘၣ်မနုၤဃိပှၤခံဒူၣ်န့ၣ်ကဲထီၣ်ဝဲဒၣ် ဒုၣ်ဒါလဲၣ်နီၤ. အဃိန့ၣ် အိၣ်ခိးဒိကနၣ်ဝဲဒၣ်တက့ၢ်. ကဲ သုဒိကနၣ်ဝဲဒၣ် တၢ်မၤသးသ့ၣ်တဖၣ်အံၤဒီး မ့ၢ်ကဲဘျုးကဲဖှိၣ်လၢသုဂီၢ်န့ၣ် သုက share ဒၣ် video ဝဲအံၤ ဟ့ၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်န့ၣ်တက့ၢ်. တၢ်ဘျုးကိးဂၤဒဲး နၤလၢအဂ့ၤ.